ကဲနီၤ, ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဂီၤညါအံၤန့ၣ်နီၤ ယအိၣ်ဒီးတၢ်ကစီၣ်တခါဘၣ်ဃးဒီးနီၤ, ယတၢ်ဟဲတိစၢၤမၤစၢၤဝဲဒၣ်ပမုၢ်ဂၤတဂၤလၢအမ့ၢ်ဝဲဒၣ် ပမုၢ်ဂၤနီၢ်ဝါနီၤ, ပှၤကိးအီၤလၢ ပမုၢ်ဂၤအဲၣ်မၠးဒိၣ်မိၢ်န့ၣ်လီၤ. တဘျီခါန့ၣ်န့ၣ် ယပာ်လီၤဝဲဒၣ်လၢတၢ်ကစီၣ်ပူၤ, ဒီးပစံးဘျုးဘၣ်နီၤ ပဒီပုၢ်ဝဲၢ်မိၢ်ပၢ် သရၣ်သမါသ့ၣ်တဖၣ်လၢသူၣ်အိၣ်သးအိၣ်ဒီးတိစၢၤမၤစၢၤနီၤ, ဝဲဒၣ်ပမုၢ်ဂၤတဂၤအံၤ ခီဖျိလၢပမုၢ်ဂၤန့ၣ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ် ဆူၣ်ပျုၢ်အံၤ အဝၤဒီးအဝၤသံဝဲနီၤ, ပမုၢ်ဂၤန့ၣ် ကတဲပှၤလၢပထံၣ်နီၢ်ကစၢ်ဒၣ်ဝဲန့ၣ် ထံၣ်လၢ လၢမတၤလဲၣ် ဘၣ်ဒီး အသံလၢ ဆူၣ်ပျုၢ်အံၤအီၤယၤ, နကတဲပျးန့ၢ်ပှၤလၢမုၢ်နံၤမုၢ်သီလၢ ဆူၣ်ပျုၢ်အံၤအီၤအသံကွံာ်န့ၣ်နီၤ. အသံ, ဖဲန့ၣ်အသံလၢယုၢ်လၢ ပှၤတမၤတၢ် ပတမၤမၤနီၢ်လၢလၢကပာ်ပာ်လၢအသီ 20 န့ၣ်, မ့ၢ်မ့ၢ်မ့ၢ်, ပထံၣ်ဘၣ်လီၤနီၤ လၢပှၤအါဂၤန့ၣ် ပာ်လီၤဝဲဒၣ်လၢတၢ်ကစီၣ်ပူၤလၢ သုးက့ 5 ပူၤနီၤ လၢထူၣ်ပျုၢ်အံၤပှၤညီလွံၢ်ဂၤ, ဒီးမူတ့ၢ်ဝဲဒၣ် အန့ၣ်ခံဂၤ, ဒီးသံဝဲဒၣ်ခံဂၤန့ၣ်လီၤ. ဒီးတခီညါန့ၣ်န့ၣ် ပစံးဘျုးဘၣ်နီၤ ပမုၢ်ဂၤနီၢ်နၢၤလါမိၢ် ဒီး အန့ၣ်ပဒီပုၢ်ဝဲၢ် မုၢ် လၢအမံၤမ့ၢ်ဝဲဒၣ် နီၢ်မုၢ်ဆံနီၤ, ပဒီပုၢ်ဝဲၢ်မုၣ်နီၢ်မုၢ်ဆံ, အန့ၣ်ပမုၢ်ဂၤနီၢ်နၢၤလါမိၢ်န့ၣ် အဝဲမၤစၢၤဝဲဒၣ် စ့ယိၤန့ၣ် တကလးတီတီဘၣ်, ဒီးမ့မ့ၢ်လၢပဒီပုၢ်ဝဲၢ်မုၣ်န့ၣ်န့ၣ် လၢနီၢ်မုၢ်ဆံန့ၣ် မၤစၢၤဝဲဒၣ်စ့ယိၤ 3 မၢဘးန့ၣ်လီၤ. ဒီးပစံးဘျုးစံးဖှိၣ်က့ၤနီၤ ပမုၢ်ဂၤ ဒီးပဒီပုၢ်ဝဲၢ်မုၣ်ခံဂၤအံၤနီၤ ခီဖျိလၢသုအဲၣ်ဘၣ်ဝဲဒၣ် ပှၤဖှီၣ်ဖိယာ်ဖိဒီးသုတိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိအဃိန့ၣ် ပစံးဘျုးဘၣ်က့ၤသုဒိၣ်မး, ဒီးတခီညါန့ၣ်န့ၣ် ယနီၢ်ကစၢ်ဒၣ်ယဲ ယဟဲ ကၠီၣ်န့ၢ်က့ၤအစ့ ဒီးပဟဲထံၣ်လီၤဘၣ်ပသးလၢ ဖဲထၣ်နီၤ တၢ်လီၢ်ဟဲပှၤကိးဖဲထၣ်န့ၣ်လီၤ, ဖဲထၣ်သဝီ လၢပတံၤတဂၤဟံၣ်အပူၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးနီၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢထံၣ်ဘၣ်တၢ်ကစီၣ်သ့ၣ်တဖၣ်နီၤ အလီၢ်မ့ၢ်အိၣ်လၢ တိစၢၤမၤစၢၤနီၤ တိစၢၤမၤစၢၤသ့နီၤ တနံၤညါအံၤန့ၣ်န့ၣ် ညါနဘုဖိဝံဖိမၤတၢ်ဒ်လဲၣ်. ဘုဖိဝံဖိ တၢ်အိၣ်တၢ်လီၢ်လီၤ တၢ်ဖံးမၤတၢ်လၢ နဖဲတၢ်လၢခံအီၤ ပဝဲဒီးဖိယဲၢ်လံဖိမၤတသ့တဘၣ်ဘၣ်ဒီး လီၤတိၢ်အီၤလီၤ. တနံၤညါအံၤဒုး ဘုတလၢယံၤဘၣ်နီၤ, ဘုတလၢဘၣ်နီၤ အဃိန့ၣ်န့ၣ် ပှၤလၢအဲၣ်ဘၣ်နီၤ ပှၤဖှီၣ်ဖိယာ်ဖိဒီးသူၣ်အိၣ်သးအိၣ်ဒီးတိစၢၤမၤစၢၤန့ၣ်န့ၣ် ဟဲနုာ်လီၤတိစၢၤမၤစၢၤဒီး ဟဲခီဖျိလၢယၤန့ၣ်သ့စ့ၢ်ကီးန့ၣ်လီၤ. ဒီးခဲအံၤန့ၣ်န့ၣ် ပကဟ့ၣ်လီၤက့ၤအီၤ အကဲဝဲဒၣ်လၢတၢ်မၤဘူၣ်လၢ ပမုၢ်ဂၤနီၢ်နၢၤလါမိၢ်ဒီး ပဒီပုၢ်ဝဲၢ်မုၣ်နီၢ်မုၢ်ဆံ အဝဲဟ့ၣ်လီၤဝဲဒၣ်စ့န့ၣ်န့ၣ် ခဲလၢာ်ခဲဆ့န့ၣ် တကလးဒီး 3 မၢဘးန့ၣ်လီၤ. ဒီးခဲအံၤပဟ့ၣ်လီၤက့ၤအီၤ ဒီးလၢ အဂၤတခါန့ၣ်န့ၣ် အဝဲဆှၢဃီၤကဒီးဝဲဒၣ်လၢ ပဒီပုၢ်ဝဲၢ်လၢ အမ့ၢ်ဝဲဒၣ်သရၣ်လၢၢ်မူနီၤ စိနီၤ ပှၤကိးလၢ ဖါချဲးကုဧါ, ဖါချဲးကုနီၤ, စ့ယိၤန့ၣ် 1 မၢဘးနီၤ, စ့ယိၤ 1 မၢဘး ဒီးသရၣ်ဝ့ၢ်န့ၢ်ထူဧါ, သရၣ်ဝ့ၢ်န့ၢ်ထူန့ၣ် စ့နီၣ်ဂံၢ်န့ၣ် 1 မၢဘးစ့ၢ်ကီး, စ့ယိၤန့ၣ် 1 မၢဘး ဒီးကလုာ်ဝါမိၢ်နီၤ, ပှၤကိးလၢညါကွံာ်နီၤ, စ့ယိၤ 1 မၢဘးစ့ၢ်ကီး, ဒီးသ့ၣ်သူခံတၢ်အိၣ်ဖှိၣ်န့ၣ် စ့နီၣ်ဂံၢ်န့ၣ် 2 မၢဘးနီၤ, 2 မၢဘး ဒီးတၢ်အိၣ်ဖှိၣ်သရၣ် စီၤဆၢဖးပၢ်နီၤ, စ့နီၣ်ဂံၢ်န့ၣ် 4 မၢဘးစ့ၢ်ကီးန့ၣ်လီၤ. ဒီးခဲအံၤန့ၣ်န့ၣ် လၢခၢၣ်စးအဂီၢ်န့ၣ်န့ၣ် ယနီၢ်ကစၢ်ဒၣ်ယကလဲၤတုၤလၢ အတုၤလၢ သ့ၣ်သူခံန့ၣ် ယလဲၤတသ့ဘၣ်နီၤ. ခဲအံၤန့ၣ်န့ၣ် ယဟ့ၣ်လီၤက့ၤဝဲဒၣ်လံာ်ဒၢသ့ၣ်တဖၣ်လၢ ပမုၢ်ဂၤစုပူၤ လၢပမုၢ်ဂၤကက့ၤစိာ်န့ၢ်က့ၤအဝဲသ့ၣ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီးနီၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လၢသူၣ်အိၣ်သးအိၣ် ဒီးတိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိမ့ၢ်အိၣ်န့ၣ်န့ၣ် နုာ်လီၤဆဲးကျိးဒီးယၤ ဒီးလီၤ ပထံၣ်ဘၣ်လၢပမုၢ်ဂၤန့ၣ် ဘၣ်ကွၢ်ဖိၣ်ဃဲဂ့ၤဒီးဖိယဲၢ်ဂၤ ဖိဃုဂၤနီၤ, ဖိဃုဂၤန့ၣ်န့ၣ် ဖးနၤလၢဘၣ်ဆၢထၢၣ်က့ၤလၢ မိၢ်ဒီးပၢ် ခံဂၤအခၢၣ်စးန့ၣ်အဃိန့ၣ်န့ၣ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢ သူၣ်အိၣ်သးအိၣ်န့ၣ် တိစၢၤမၤစၢၤသ့စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤသုနီၤ ဒီးပှၤလၢကွၢ်ဘၣ်ယတၢ်ကစီၣ်သ့ၣ်တဖၣ်နီၤ, မ်သု subscribe အါထီၣ်ယၤ ဒီးဟ့ၣ်ဂံၢ်ဘါအါထီၣ်ယၤန့ၣ် မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးခဲအံၤန့ၣ်န့ၣ် ပဆၢစ့ၢ်ကီးလၢပမုၢ်ဂၤန့ၣ်န့ၣ် ကကတိၤစံးဘျုးက့ၤတၢ်တစဲးဖိမးလီၤ. သးခုဒိၣ်မးလီၤ. သးခုအပနဲအမိၢ်ဒီးပှၤဟံၣ်ဖိ, ဒီးမ့ၢ်ဆံးဒီးပှၤဟံၣ်ဖိကိးဒံနီၢ်ဂၤဒဲးနီၤ, ပစံးဘျုးဘၣ်လီၤလၢ မ့ၢ်လၢ ကစၢ်အိၣ်ဘၣ်ပှၤအဃိ အဲၣ်ဘၣ်ဒံးဂီၤ အပုၢ်အဝဲၢ် အမ့ၢ်ဂၤဖးတံၢ်အဃိ ကစၢ်ခရံာ်စံးဘျုးအဒိၣ်မးလီၤ. မၤပှၤဆၢမ့ၢ်က့ၤ ပအိၣ်ဂ့ၤလၢတလီၢ်ခံဒီး အဃိတိစၢၤမၤစၢၤဒံးဂီၤပှၤ မၤစၢၤဒံးဂီၤပဖိအကစၢ်ကစီၣ်ကွံ တုၤဝဲဒၣ်ကဂ့ၤဘၣ်လၢပဖိဒိၣ်ဂၤဟဲဆှၢန့ၢ်ပှၤနီၤ လၢမိၢ်ဒီးပှၤဟံၣ်ဖိဒီး ပနဲဝဲ ဒီးပှၤဟံၣ်ဖိကိးဒံနီၢ်ဂၤဒဲး အဃိန့ၣ် ပသးခုအဖးဒိၣ်ဒိၣ်လီၤ. အဃိပသးခုစံးဘျုးအီၤက့ၤအဖးဒိၣ်ဒိၣ်ဒီး စံးဘျုးအီၤတစ့တဘၣ်တဆိဘၣ်. နာ်က့ပသ့ၣ်ညါလၢအဝဲန့ၣ် ပကစၢ်ဒၣ်ပဒီဝဲၢ်လီၤဒီး နၢ်ပၢၢ်လီၤလီၤဟါမး ဒီးတၢ်ဘျုးဖးဒိၣ်လီၤ. မ့ၢ်တၢ်ဘျုးဒိၣ်မးန့ၣ်လီၤ. Bye bye. တခါလံနီၤ. ဆၣ်နီၤကဲ